သးဆၢကတီၢ်အါန့ၣ် ယတဟဲဘၣ်ဘၣ်ဘၣ်အိၣ်, အိၣ်ဝဲ 2 လါ 3 လါ, ယကဘၣ်ဟဲထံၣ်သးန့ၣ် ယတဲဒီးပကစၢ်ယွၤလၢ ယဃ့ဘါထုကဖၣ်ကစၢ်ယွၤ, လၢယတဲလၢ ဟဲနီၣ်ချ့ဟးလီၤမး တၢ်သးခုကစီၣ်အတၢ်မၤ ယဃ့ဒီးကစၢ်ယွၤ ယတဲလၢကစၢ်ယွၤ နမံၤဆၢန့ၢ်က့ၤယဖိန့ၣ်မး ယတဲလၢယကဟဲထီၣ်ဘၣ်အုၣ်ယသး, ယဖိက့ၤဝဲက့ၤ 2 လါ 3 လါဘျဲ ယဟဲအုၣ်ဘၣ်ယသးနီၢ်ထီၣ်ထီၣ် ယပှၢ်တဘျုးတဘျုးန့ၣ် တၢ်ဘါယွၤကရၢထီတဘျီဒီး ယတဟဲထီၣ်လီၤဘၣ် တနွံဝံၤဒီး ဖါတံၢ်ကါဆူဘၣ်ဟဲကတိၤဟံၣ်ဖိဃီဒီး ယဟဲထီၣ်လီၤမး, ယဟဲထီၣ် ယဃ့လၢတၢ်ဆၢကတီၢ်လၢ မုၢ်ဂီၢ်ဒီးယဟဲထီၣ်တဲန့ၣ်, အဃိန့ၣ်ဘၣ်မနုၤလၢယဖိန့ၣ် ဟးမၤတၢ်သးခုကစီၣ်တၢ်ဖံးတၢ်မၤဒီး ယဃ့ဘါထုကဖၣ်လၢယတကးဘၣ်, ယတလိၣ်ဘၣ် ယတဘၣ်သးနီတစဲးဘၣ်ဒီး ယဃ့ဘါထုကဖၣ်လၢကစၢ်ယွၤန့ၣ် တဲကစၢ်ယွၤ ယဖိတဂၤမၤတၢ်သးခု မၤတၢ်ဖံးတၢ်မၤမ့ၢ်အဘၣ်အကမၣ်အဂ့ၤ တသ့ၣ်ညါဘၣ်မး ယတဲန့ၣ် နမံၤထံၣ်လၢအဘၣ်တခီဒီး နကဆိၣ်ဂ့ၤဘၣ်တၢ်ဖံးတၢ်မၤကလဲၤထီၣ်လဲၤထီၣ်အသး, နမံၤထံၣ်လၢတဘၣ်ဘၣ်ခီဒီး နကဆၢဂ့ၤန့ၢ်က့ၤယဆူယအိၣ် ယဃ့ဘါထုယတဲ နမံၤဒိကနၣ်ယတၢ်ထုကဖၣ်ဒီး ယကဟဲထီၣ်ဒီး ယကအုၣ်ယသးမး ယတဲန့ၣ်ကဲန့ၣ် ယတဲယဖိဟဲက့ၤက့ၤဆူယအိၣ်န့ၣ် လၢတဘၣ်သးအပူၤန့ၣ် တဆိကမိၣ်နီၢ်ချ့ဟဲက့ၤန့ၣ် ဟဲက့ၤက့ၤဆူယအိၣ်န့ၣ် ဟဲက့ၤအိၣ်က့ၤ 2 လါ 3 လါဘျဲၣ် ယဟဲထီၣ်ဘၣ်နီတခီဘၣ်, အတဘျီဝံၤဒီး ယဘၣ်ဟ့ၣ်ဒ့တၢ်ဆၢကတီၢ်ဒီး ယဘၣ်ဟဲထီၣ်လီၤန့ၣ်ကဲ, သးခုဒီးစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်လၢအဝဲ ဒိကနၣ်ယတၢ်ထုကဖၣ်, ဒီးယဃ့ဒီးအဝဲစံးဆၢယတၢ်ထုကဖၣ်အဃိန့ၣ်ကဲ ယဘၣ်ဃ့ဒီး နကတၢ် 2 နံၣ် 3 နံၣ်အတီၢ်ပူၤ ယဃ့ ယသးထီၣ်လီၤ ယတဃ့လၢၤဘၣ် ယဃ့လၢၤဘၣ်ဃိ, ယသးမ့ၢ်မၤက့ၤဒီးတၢ်မ့ၢ်ဘၣ်က့ၤယသးဒီး ယဃ့, တၢ်မ့ၢ်တဘၣ်က့ၤယသးဒီး ယအိၣ်ဒီးယတၢ်ဟဲတၢ်မူအိၣ်ယသးလီၤ, ယဃ့တကဲလၢၤဘၣ် ယဟဲဘါယွၤတမၢလၢၤဘၣ်, အဃိန့ၣ်ယအိၣ်ဒီးလၢခံဒီး တၢ်မ့ၢ်ဘၣ်ဒီးယသးဒီးယဃ့, နကဲလၢတၢ်တဘျီတဘျီဒီးတၢ်မ့ၢ်ဘၣ်တဂ့ၤယသးဒီး ယဃ့လီၤ ယဃ့ဒီး ယသ့ၣ်ညါလၢကစၢ်ယွၤစံးဆၢယတၢ်ထုကဖၣ်ဒီး ယဟဲထီၣ်ဒီး ယဟဲအုၣ်ဒီးက့ၤယသးလၢကစၢ်ယွၤစံးဆၢယတၢ်ထုကဖၣ်လီၤ. အဃိန့ၣ်ဒီး ပိာ်မုၣ်တဘျီအါ တၢ်ဒုးကဲဆၢဘၣ် ဘၣ်ဟ့ၣ် ဘၣ်ကတိၤဟံၣ်ဂံၢ်ဟ့ၣ်ဘါပိာ်မုၣ်ကရၢဒီး ယဲပိာ်မုၣ်ကရၢ ယကတိၤဟံၣ်ဂံၢ်ဟ့ၣ်ဘါဘၣ်ဘၣ်. ပိာ်မုၣ်ကရၢကရၢ ယကွၢ်ဝဲထံမိၢ်ပှၢ်ပိာ်မုၣ်ကရၢန့ၣ် ယကွၢ်ဝဲ ထဲအထီၣ်ဘၣ်အလီၢ် အိၣ်လၢနကဘၣ်ကတိၤဟံၣ်ဂံၢ်ဟ့ၣ်ဘါလီၢ်ဘၣ် အိၣ်လၢနကဘၣ်စံးထီၣ်ပတြၢၤဘၣ်. မိၢ်ကရၢန့ၣ် တဂၤဒီးတဂၤန့ၣ် မူဒါလၢသလိၤဘၣ်သ့ၣ်သ့ၣ်တဂၤဒီးတဂၤန့ၣ် အသ့ၣ်သ့ၣ်ဒိးကျဲးစၢးမၤဝဲသကိးမံၤဒဲးလၢတၢ်ဆါဆါ မ့ၢ်ဂ့ၤလၢတၢ်အိၣ်ဖှိၣ်ပူၤ မ့ၢ်ဂ့ၤလၢတၢ်ရဲၣ်လီၤ မ့မ့ၢ်လၢတၢ်ဟးအိၣ်ဖှိၣ်အိၣ်တံၤဆူတၢ်အိၣ်ဖှိၣ်ဒီး မိၢ်ကရၢန့ၣ် ကျဲးစၢးဟ့ၣ်လီၤတၢ်ကျဲးစၢးဝဲမၤဝဲအလၢအပှဲၤလီၤအဃိန့ၣ် ပဘၣ်ဟံၣ်ဂံၢ်ဟ့ၣ်ဘါသ့ၣ်သ့ၣ်အလီၢ်တအိၣ်ဘၣ် ပကဘၣ်စံးထီၣ်ပတြၢၤသ့ၣ်သ့ၣ်တနၤန့ၣ် အဃိန့ၣ် ယတၢ်ကတိၤဟံၣ်ဂံၢ်ဟ့ၣ်ဘါ ယတၢ်ကတိၤဟံၣ်ဂံၢ်ဟ့ၣ်ဘါစၢၤဘီလၢ ယတၢ်ဟဲအုၣ်ယသးဒီးအိၣ်ဒီးပှဲၤလီၤ. ယမၤလၢပှဲၤယတၢ်အုၣ်လီၤကစၢ်ယွၤ တၢ်ဘျုးလီၤ. အသးထုကဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကန့ၢ်ဘၣ်သါထံသကိးလီၤ. ထါစံးထီၣ်ပတြၢၤ ယုၤ 34 အဆၢဖိ 9, ပျံၤယွၤအပှၤစီဆှံသ့ၣ်ဧၢ, အဂ့ၢ်ဒ်အံၤ, တၢ်လီၤစၢၤတအိၣ်ဘၣ်ဒီးပှၤလၢအပျံၤအီၤဘၣ်. မ်ယထးခိၣ်အတၢ်ကတိၤဒီးယသးအတၢ်ဆိကမိၣ်န့ၣ် ဘၣ်နသးတက့ၢ် ယဘျုးလီၤတၢ်ပှ့ၤက့ၤယွၤဧၢ. ထါစံးထီၣ်ပတြၢၤ 19 အဆၢဖိ 14. ထါစံးထီၣ်ပတြၢၤ အယူၢ် 100 အဆၢဖိ 1 တုၤလီၤလၢ 5. ထါလၢတၢ်စံးထီၣ်ပတြၢၤအဂီၢ်. ကယဲၢ်ဟီၣ်ခိၣ်ဖိခဲလၢာ်သ့ၣ်ဧၢ, ကအိၣ်ဒီးယွၤလၢတၢ်သူၣ်ဖှံသးညီအပူၤန့ၣ်တက့ၢ်. မၤယွၤအတၢ်ဒီးတၢ်သးခု, ဟဲဆူအအိၣ်ဒီးတၢ်သးဝံၣ်တက့ၢ်. သ့ၣ်ညါလၢယွၤမ့ၢ်ပကစၢ်တက့ၢ်. အဝဲဒၣ်န့ၣ်တ့ပှၤ, တမ့ၢ်ဘၣ်ပကစၢ်ဒီးပဝဲဘၣ်. ပမ့ၢ်အပှၤဂီၢ်မုၢ်, ဒီးအတၢ်အီၣ်ဆၣ်အလီၢ်အသိတဖုလီၤ. ဟဲနုာ်လၢအပဲတြီဒီးတၢ်သးဝံၣ်, အဂၢၤတဖၣ်ဒီးတၢ်စံးထီၣ်ပတြၢၤတက့ၢ်. သးဝံၣ်ထီၣ်အီၤ, စံးထီၣ်ပတြၢၤအမံၤတက့ၢ်. အဂ့ၢ်ဒ်အံၤ, ယွၤန့ၣ်ဂ့ၤဝဲ, ဒီးအဘျုးအဖှိၣ်အိၣ်ဝဲလီၤထူလီၤယိာ်, ဒီးအတၢ်မ့ၢ်တၢ်တီအိၣ်ဝဲအစုစူၤအီၤတဖၣ်လီၤ. ကတိၤဒိအဆၢဒိၣ် 3 အဆၢဖိ 5 ဒီး 9. သုန့ၢ်သးလၢယွၤလၢသးဒီဖျၢၣ်ညါတက့ၢ်, ဒီးသုသန့ၤသးလၢတၢ်ကူၣ်တၢ်ဆးဒီးယွၤတက့ၢ်. သ့ၣ်ညါယွၤလၢကျဲခဲလၢာ်အပူၤတက့ၢ်, ဒီးအဝဲဒၣ်ကမၤလိာ်တက့ၢ်လီၤ. တၢ်စံးထီၣ်ပတြၢၤ 23 အဆၢဖိ 1. ယွၤမ့ၢ်ယပှၤကွၢ်သိ, တၢ်တဘီန့ၢ်ယသးလၢတၢ်နီတမံၤဘၣ်. ဒုးကွၢ်လီၤယၤလၢအီၣ်ဆၣ်လီၤလါဟ့အပူၤ, ဆှၢယၤလၢထံလီၤန့ၣ်လီၤ. 1 တံၤမသ့း အဆၢဒိၣ် 6 အဆၢဖိ 12. တၢ်နာ်တၢ်တုၤလၢအဂ့ၤန့ၣ်တုၤတက့ၢ်. ဂုာ်ဟံးန့ၢ်တၢ်မူအထူအယိာ်တက့ၢ်. တၢ်ကိးတ့ၢ်နၤလၢအဝဲန့ၣ်အဂီၢ်ဒီး နဂုာ်လီၤအီလီၤဒ်တၢ်ဂုာ်လီၤအီလီၤအဂ့ၢ်